ထီၣ်ထီလၢ ပဆၢဂ့ၤဆၢဝါ ပပှၤကညီခဲလၢာ်န့ၣ် လၢအိၣ်ဘူးအိၣ်ယံၤဒီး ဒ်သိးမ့ၢ်တၢ်သီခဲစိာ်န့ၣ်အီၤ တၢ်အိၣ်ဆူၣ်အိၣ်ချ့ တၢ်အီၣ်ခုၣ်အီပှဲၤ တၢ်ဆူးတၢ်ဆါကပူၤဖျဲးကိးဂၤဒဲးဒီး ပဘၣ်အိၣ်ဒ်လဲၣ်ဝဲဒၣ် တၢ်ပၢဆှၢဆၢကတီၢ်လီၤအဃိန့ၣ်ဒီး ပကဘၣ်ဟူ ပမ့ၢ်ဟူမးဒီး ပတၢ်မိၣ်န့ၢ်သးလီ ပတၢ်ခွဲးတၢ်ယာ်ကပၢၤလီၤအဃိန့ၣ် ပဆၢမုၢ်လၢ်လၢဆၢကတီၢ်ဘၣ်လၢပပှၤကညီသ့ၣ်တဖၣ်သ့ ပှၤကညီခဲလၢာ် ကိးသးလၢပှၤကညီခဲလၢာ် ပမ့ၢ်ဟူမးဒီး တၢ်မိၣ်န့ၢ်သးလီ ပကမၤတၢ်လၢတၢ်ခွဲးတၢ်ယာ်န့ၣ် နဃ့လၢစုတန့ၢ်ဘၣ် အိၣ်ဒၣ်ကဘၣ်ဒုးန့ၢ်ဒီးအခါအံၤ ဘၣ်ဒုးလၢကျဲအဘိဘိန့ၣ် ပှၤကညီခဲလၢာ် ကိးသးလၢပှၤကညီဒီး ဆၢကတီၢ်ဘၣ်လၢကဘၣ်ဟူအိၣ်ခိးအဃိန့ၣ်ဒီး ပဘၣ်မၤသကိး ဆၢဂ့ၤဆၢဝါကိးဂၤဒဲးလၢ ဒ်သိးပှၤကိးကလုာ်ဒဲးအိၣ်ဒီးတၢ်ခွဲးတၢ်ယာ်အဃိန့ၣ် ဝဲဒ်သိးပှၤကညီတၢ်ခွဲးတၢ်ယာ်အဃိဒီး ပကဘၣ်ဂုာ်ကျဲးစၢး ပကစၢ်ဘၣ်မၤလီၤ. ပှၤဂုၤဂၤဒ်ထဲမၤန့ၢ်မၤဘၣ်အဃိန့ၣ် ဆၢဂ့ၤဆၢဝါကိးဂၤဒဲး လၢနံၣ်တီလါတီအဃိန့ၣ် ဝဲပပှၤကလုာ်ကိးဂၤဒဲး ကအိၣ်မူအိၣ်ခုၣ်ဒီး ကသ့ၣ်ညါထူသ့ၣ်ဖိဒီးကိးဂၤဒဲး မ့ၢ်တၢ်ဆၢဂ့ၤဆၢဝါလီၤနီၤ.